အဝဲဒၣ် ယအဲၣ်ဒိးတဲတၢ်တခါတနံၤညါန့ၣ် ပနၢ်ဟူအတၢ်သီၣ်ဒုးဒီဒူၣ်ဒီထၢလံ, ဘၣ်ဆၣ်သနာ်က့န့ၣ် ပအဲၣ်ဒိးဟ့ၣ်ဒီးပတၢ်ထံၣ်တၢ်ဆိကမိၣ်လီၤ. လၢအမ့ၢ်ဒၣ်သီသံၣ်ကိၢ် campaign န့ၣ် အဲၣ်ဒိးတဲဘၣ်မူသကိးတံၤသကိး ဒီးပကးဘၣ်သူၣ်က့သးပှၢ်ခိၣ်နၢ်န့ၣ် တနီၤန့ၣ် အတၢ်ခီၣ်ထံးခီၣ်ဘိန့ၣ်မ့ၢ်တၢ်မုာ်တၢ်နီၢ်လီၤ. အဝဲမ့ၢ်တၢ်လၢအလိၣ်ဘၣ်ဝဲ လၢကဖံးတၢ်မၤတၢ်အဂီၢ် လီၤတံၢ်လီၤ. ဒီးအတၢ်ပညိၣ်န့ၣ် အလဲၤတုၤဖဲလဲၣ်, တုၤဖဲန့ၣ် အတၢ်ပညိၣ်န့ၣ်မ့ၢ်ဒၣ် ဒ်သိးတကတီၢ်အဂီၢ်န့ၣ် ပတဲလၢ ပနၢ်ပၢၢ်အီၤလၢသ့လီၤ. အဝဲန့ၣ်မ့ၢ်တၢ်မ့ၢ်တၢ်တီလီၤ. ဘၣ်ဆၣ်သနာ်က့န့ၣ် တၢ်ပိာ်ထွဲထီၣ်ခံတၢ်လဲၤ ဒီးတၢ်ဟဲခီတဲာ်ကျဲဟီဒီး အဝဲန့ၣ် အမၤတံာ်တာ်တၢ်ဒီးမၤဒ့ဒီထီၣ်တၢ်အဃိန့ၣ်ဒီး တၢ်သီၣ်တၢ်သဲလီၤ. ဒ်လဲၣ်ဒ်လဲၣ်န့ၣ် ပှၤတနီၤဒီး ဟ့ၣ်ဂံၢ်ဘါဂ့ၤလီၤနီၤ, ဘၣ်မနုၤအခီၣ်ထံးခီၣ်ဘိအဖီတၢၣ်န့ၣ်ဂ့ၤလီၤ. ဘၣ်ဆၣ်သနာ်က့န့ၣ်ဒီး ပဘၣ်ကွၢ်တၢ်မ့ၢ်လီၤတံၢ်တစဲးဖိ, ယအဲၣ်ဒိးတဲယတၢ်ဆိကမိၣ်တစဲးဖိ, ဒီးတမ့ၢ်ထဲယတၢ်ဆိကမိၣ်ဘၣ်, ပှၤသးပှၢ်ပာ်လၢပကျါဒီးတၢ်ဆိကမိၣ်အိၣ်က့ၤ မ့မ့ၢ်လၢယအဲၣ်ဒိးတဲတနံၤညါန့ၣ်နီၤ, ယမိၢ်အိၣ်လၢကီၢ်သူလ့ၤ, ယပၢ်အိၣ်လၢကရ့ၣ်နံၣ်, ခံခီခံပၤအဘၢၣ်စၢၤ, တၢ်အ့ၣ်လိာ်မၤထီၣ်တဂ့ၤနီၤ. အဃိန့ၣ်ဒီး တၢ်လၢသီသံၣ်ခိၣ်န့ၣ် မ့ၢ်ဝဲဒၣ်ပှၤကီၢ်သူလ့ၤအကီၢ်ဒီးကရ့ၣ်နံၣ်ကီၢ်အဘၢၣ်စၢၤ, ပှၤသးပှၢ်တဂၤတဲဒၣ်ကအံၤ ခဲအံၤန့ၣ်န့ၣ် ဒုၣ်ဒါပယီၤန့ၣ် ကမၤအ့ၣ်လိာ်ဝဲဒၣ်ကရ့ၣ်နံၣ်ဒီးပှၤကီၢ်သူလ့ၤဖိဒ်ဘၣ်ပလီၢ်သးဒီး အဃိန့ၣ်န့ၣ် ပဘၣ်ဆိကမိၣ်ပှၤသးပှၢ်တၢ်ကတိၤတဖျၢၣ်အံၤ, အဝဲန့ၣ် ပမၤတၢ်တခါ ပလဲၤမၤဘၣ်ဒိလၢအဂၤတခါဒီး အဝဲန့ၣ်တသ့ဘၣ်နီၤ, ပအဲၣ်ဒိးတဲယါန့ၣ် ဒီးပကးဒၣ်ဖါတံၢ်သးပှၢ်မၤတၢ်န့ၣ် ပှၤဟဲလၢသီသံၣ်ခိၣ်တကပၤလီၤ, ပှၤလၢန့ၣ်တကပၤလီၤ. အဝဲယသံကွၢ်တၢ်တခါအံၤမၤဒ်လဲၣ်, အဝဲတဲဒၣ်တၢ်ခဲအံၤတခါန့ၣ် မၤသးဒ်သိးတၢ်ခိၣ် ဒီးတၢ်ပျိၢ် ဒီးတၢ်မဲာ်န့ၣ် အလိၤလိာ်သးတဒိၣ်ဘၣ် တဲဝဲဒၣ်. အန့ၣ်မ့ၢ်မၤဘၣ်ဖုးကန့ၣ်န့ၣ် အဝဲလၢခံကတၢၢ်န့ၣ် ကဲထီၣ်တၢ်ကီတၢ်ခဲသ့ တဲဝဲဒ်န့ၣ်. ပတဲတၢ်ခိၣ်န့ၣ် တၢ်ပျိၢ်တၢ်မဲာ်န့ၣ် ပှၤတနီၤတနၢ်ပၢၢ် ပကတဲအါထီၣ်တကဲး, အဒိနကွၢ်လီၤ ကျီၢ်တဒု နကွၢ်လၢအခိၣ်သးဂ့ၤလိၤလိၤလၢအခိၣ်ဒီပှၤဒီး နကွၢ်လီၤလိၤလိၤလၢအပျိၢ်ခိၣ်ရီဒီးတုၤလီၤလၢအမဲာ်န့ၣ် အဒၢကံၢ်ဒၢကုမ့ၢ်တအိၣ်န့ၣ် ပတဲလၢတၢ်ခိၣ်သးဂ့ၤဒီးတၢ်ပျိၢ်န့ၣ် ဒီးတၢ်မဲာ်န့ၣ် ဘျၢတ့လၢလိၤလိာ်သးလီၤန့ၣ်. မ့ၢ်ဒၢကံၢ်ဒၢကုန့ၣ် မၤသ့ၣ်ညါန့ၣ် အဝဲန့ၣ်ကဲထီၣ်တၢ်ကီတၢ်ခဲအတလိၤလိာ်သးဘၣ် အဝဲအဲၣ်ဒိးတဲဝဲဒ်န့ၣ်. ပှၤတနီၤဒုးနၢ်ပၢၢ် ပှၤတနီၤဒုးတနၢ်ပၢၢ်ဘၣ်. အဆၣ်န့ၣ် ပှၤလၢအနၢ်ပၢၢ်ဒီးတဲပျး ဝဲဒုးပတထီဒါဘၣ်နီၤ, ပှၤလၢဟ့ၣ်ဂံၢ်ဘါသ့ၣ်တဖၣ်န့ၣ် အဂ့ၤလီၤ, မၤဂ့ၤလီၤ, ဒီးမၤဒီးကွၢ်, ဘၣ်ဆၣ်သနာ်က့ဒီးပအဲၣ်ဒိးတဲဒ်တခါဒ် တၢ်သီၣ်တၢ်သဲထီၣ်က့ၤန့ၣ် အခီၣ်ထံးခီၣ်ဘိဒုး ပှၤကမၤဝဲဒၣ်လၢ တၢ်မုာ်တၢ်နီၢ်လီၤ. ဘၣ်ဆၣ်သနာ်က့န့ၣ်ဒီး လၢ business က့ကစၢ်သ့ၣ်တဖၣ်ဒီး ပှၤက့ၤထံၣ်က့ၤက့ၤကွၢ်က့ၤလၢတၢ်သ့ၣ်တဖၣ်န့ၣ်ဒီး ကဲထီၣ်တၢ်သးဒ့ဒီး ဒ်သိးပတဲဒီး ပှၤကလဲၤတၢ်ဒီး ပှၤကလဲၤမုာ်နီၢ်လီၤ. ဘၣ်ဆၣ်တၢ်ဟဲပၢၢ်ထီၣ်လၢကျဲအီၤန့ၣ်ကန့ၣ် ဒီးပှၤအိၣ်ဒံးတဂၤ သရၣ်ဖးဒိၣ်တဂၤတဲဒၣ် ပှၤဂဲၤထံဂဲၤကီၢ်မုၢ်ဆါန့ၣ်နီၢ်နီၢ် ဘၣ်ကတဲာ်ကတီၤ ဘၣ်မၤတၢ်သ့ၣ်တဖၣ်န့ၣ် business ဘၣ်မၤဖးယံာ်လံ မၤခဲန့ၣ်အစဲၤခံလံ. ဘၣ်ဆၣ်ဒီးပဆိကမိၣ်လၢ တၢ်မၤတခါတခါန့ၣ် ဘၣ်မၤကျဲမ့ၢ်ဆှံက့ၤဘၣ် အဝဲမ့ၢ်ဒၢကဲယၤန့ၣ် ပှၤထံၣ်အီၤတဆှံဘၣ်မနီၤ. တဘိၣ်မုၢ်ဟီန့ၣ်တဲကဒီးဝဲ မုၢ်မဆါတနံၤညါန့ၣ် ဘၣ်ဃ့ၢ်တၢ်လၢတၢ်ပျီပူၤလီၤ. နမ့ၢ်ဃ့ၢ်လၢတၢ်ခဲကျါန့ၣ် ပှၤကွၢ်တဖျါတဆှံတလီၤတံၢ်ဘၣ် ဘၣ်ဒိဘၣ်ထံးသ့ယါန့ၣ်. အဃိန့ၣ်ဒီးပအဲၣ်ဒိးတဲယါန့ၣ် ပှၤတနီၤတဲဒၣ်လၢနကမၤတၢ်ဒီး နမ့ၢ်တၢ်မနုၤမနုၤဒီး ဒုၣ်ဒါသ့ၣ်ညါဝဲဒီး အမ့ၢ် နာ်က့ဒီး တခါတခါလၢအကျိၤကျိၤဒီးတဲ ပှၤဘၣ်မူဘၣ်ဒါတဆီဆီအိၣ်လီၤမနီၤ. အဃိန့ၣ် အဝဲမ့ၢ်ပှၤဒ်ပတတြီပတတဲအနီတမံၤဘၣ်. ဘၣ်ဆၣ်သနာ်က့ခဲအံၤန့ၣ် တၢ်ကထုးကထီအါထီၣ်တကဲးဖိ ပအဲၣ်ဒိးတဲဘၣ်တကဲး မ့မ့ၢ်လၢပှၤရဲၣ်ကျဲၤတၢ်ခီၣ်ထံးခီၣ်ဘိဒီး ပထံၣ်လၢအဂ့ၤဘၣ်လီၤ. ဘၣ်ဆၣ်လၢတၢ်ဟဲထီၣ်လၢတၢ်ဘၢၣ်စၢၤသ့ၣ်တဖၣ်န့ၣ် တၢ်ထံၣ်အီၤတဆှံတလဲဘၣ်အဃိန့ၣ်ဒီး တၢ်သီၣ်ကန့ၣ်လီၤ. ပှၤခိၣ်ပှၤနၢ်လၢထံလီၢ်ကီၢ်ပူၤ လၢထံလီၢ်ကီၢ်ပူၤသ့ၣ်တဖၣ်နာ်က့န့ၣ် ထံဖိကီၢ်ဖိသ့ၣ်တဖၣ်နာ်က့န့ၣ်နီၤ အဝဲကြၢးသ့ၣ်ညါက့ၤလီၤ. တၢ်ခီၣ်ထံးဒုးတၢ်ဆိကမိၣ်ဆိကမး အဝဲတၢ်ပညိၣ်ခီၣ်ထံးဒုးအဂ့ၤလီၤ. ဘၣ်ဆၣ်တၢ်ဟဲကဲထီၣ်တၢ်ဘၢၣ်စၢၤန့ၣ် ကလဲၣ်န့ၣ် ပှၤတနီၤတထံၣ်လၢၤဝဲဘၣ်. အဃိန့ၣ် ပအဲၣ်ဒိးတဲယါန့ၣ်တခါ ဒ်သိးတၢ်ကီတၢ်ခဲတၢ်အ့ၣ်လိာ်ဆိးက့သုတအိၣ်တဂ့ၤန့ၣ် ပအဲၣ်ဒိးတဲယါန့ၣ် အဝဲဒၣ်ပှၤသးပှၢ်တဲဃာ်ဝဲထါအီၤတခါအီၤ သီသံၣ်ခိၣ်သုတစံးအၢ, ပှီၤခိၣ်သုတစံးအၢ, ထိးမဲပၢ်အလီၢ်လၢပျၢၤ, နီၢ်ပလဲအလီၢ်လၢပျၢၤ, သီသံၣ်ပှီၤဂီၤနစံးအၢ, ယွၤဒိၣ်မၤလီၤမၢ်နစၢၤ. ခဲအံၤန့ၣ် ပှၤတဲတဲသီဒၣ်, ပှၤမၤအၢမၤသီကစၢၢ်သီသံၣ်, ပှၤသူအီၤကစၢၢ်သီသံၣ် မ့ၢ်လၢအလီၢ်တဘၣ်ကျဲတဘၣ်န့ၣ် ဟးတီၢ်ထီၣ်စုဒ့ခီၣ်ဒ့လၢကစၢၢ်သီသံၣ်လိၤ, ကစၢၢ်သီသံၣ်န့ၣ်မ့ၢ်ကစၢၢ်လၢအစီဆှံ, ကစၢၢ်ပှီၤဂီၤသ့ၣ်တဖၣ်န့ၣ် ပှၤကညီ သူၣ်က့သးပှၢ်သ့ၣ်တဖၣ် အပာ်လၢတၢ်ကၠီတၢ်ဆှံအလီၢ်အဃိန့ၣ်ဒီး ခဲအံၤပှၤမၤကျိၣ်မၤစ့ နကလဲၤမၤမုၢ်ကျိၤပှၤစုဝါအံၤ နကလဲၤပာ်တၢ်ခိၣ်တဃာ်လၢကစၢၢ်သီသံၣ် အဝဲန့ၣ်မ့ၢ်တၢ်တခါလၢမၤကမၣ်တၢ်တခါက့ၤ အဝဲပအဲၣ်ဒိးထံၣ်ယၤန့ၣ် ဒီးကစၢၢ်သီသံၣ်န့ၣ် တမ့ၢ်ထဲပှၤကညီဖိတဖုဖဲန့ၣ်ဘၣ် ပှၤဒီဒူၣ်ဒီထၢကရံၣ်နံၣ် ပှၤကညီ ကီၢ်သူလ့ၤအိၣ်ခဲလၢာ်ခဲဆ့လီၤ. အဃိန့ၣ်ဒီး ကနၣ်အီၤလၢကီၢ်ပူၤကီၢ်ချၢခဲလၢာ် အရီမ့ၢ်တလိၣ်ဒီးမၤလိမၤဃီ ပာ်သူၣ်ပာ်သး ပကလဲၤဆူ DC န့ၣ် ကျဲတအိၣ်ထဲတဘိလၢ ပကဘၣ်သူဝဲကျဲတခါဧိၤဘၣ်နီၤ. ပအဲၣ်ဒိးတဲန့ၣ် နကမၤန့ၢ်ကျိၣ်မၤန့ၢ်စ့န့ၣ် ကျဲတအိၣ်ထဲနကဘၣ်သူအီၤသီသံၣ်ခိၣ်မံၤ ကစၢၢ်အမံၤဒ်အံၤတမ့ၢ်ဂီၢ်က့ၤဘၣ်နီၤ. ပအဲၣ်ဒိးတဲ business ကစၢ်သ့ၣ်တဖၣ်န့ၣ်နီၤ. ဒီးထါခံဘျၢၣ်တဘျၢၣ်တဲဒၣ် သီသံၣ်ခိၣ်သုတတဲဆါ, ပှၤဂီၤခိၣ်သုတတဲဆါ, ထိၣ်မဲပၢ်အလီၢ်လၢညါ, နီၢ်ပလဲအလီၢ်လၢညါ, သီသံၣ်ပှၤဂီၤန့ၣ်တဲဆါ, ယွၤဒိၣ်မၤလီၤမၢ်ကွံာ်နၤ. အဝဲပှၤတဲဆါခီပညီန့ၣ် ပှၤမၤဆူးမၤဆါ ပှၤမၤတရီတပါ ပှၤဃုကျိၣ်ဃုစ့လၢပှၤဆီၣ်ဘံၣ်ဆီၣ်ဘၢ ပှၤတီၣ်တဒၢအီၤ ယန့ၣ်န့ၣ် တဲပှၤမၤဆူးမၤဆါ အဃိန့ၣ် ပအဲၣ်ဒိးဃ့ညါ သုတမၤယန့ၣ်တဂ့ၤနီၤ. ဒီးအဂၤတမံၤန့ၣ် ပသ့ၣ်နီၣ်ပဖုသးပှၢ် သူၣ်က့သးပှၢ်တဂၤတၢ်ကတိၤတဖျၢၣ်ဒၣ်, တၢ်လၢပှၤကီၢ်ပူၤကီၢ်ချၢသ့ၣ်တဖၣ်န့ၣ်က့ဒီး ကတိၤတၢ်တဘျီဘျီ မၤတၢ်လၢ Zoom ဘၣ် မၤတၢ်လၢ တၢ်မ့ၢ်မ့ၢ်ဒီးဆှၢလီၤကျိၣ်စ့, ဘၣ်ဆၣ်မုၢ်တနံၤဒုးကအံးဘၣ်တဒ်လီၤနီၤ. ပှၤတနီၤဒုးသူၣ်ထီၣ်သးထီၣ် မ့ၢ်လၢယၤန့ၣ် ယတသးထီၣ်ဘၣ်. တၢ်ကတိၤတဖျၢၣ်မ့ၢ်တၢ်ဟ့ၣ်ပလီၢ်ပှၤထံချၢကီၢ်ချၢသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပမၤတၢ်လၢအပူၤကွံာ်သ့ၣ်တဖၣ်န့ၣ် တၢ်ဒိတၢ်တဲာ်အိၣ် ဒီဒူၣ်အဃိန့ၣ် ပှၤသူၣ်က့သးပှၢ်တၢ်စံးတၢ်ကတိၤတဖျၢၣ်န့ၣ် ဆှၢလိာ်သးက့အကမၤ မုၢ်တနံၤဒုးကအံးဘၣ်တဒ်လီၤန့ၣ် တၢ်န့ၣ် မ့ၢ်တၢ်လၢအဒုးပလီၢ်ဒီးဒုးသ့ၣ်နီၣ်က့ၤပှၤလၢပမၤတၢ်ဒီးကွၢ်ထံကွၢ်ဆးကီးန့ၣ်တခါ ပအဲၣ်ဒိးတဲဘၣ်န့ၣ်နီၤ. ဒီးအဂၤတခါန့ၣ် ပတံၤသကိးလၢ KTG မဟါသးပှၢ်တဂၤတဲတၢ်တခါန့ၣ် ယကနၣ်ကဒီးမ့ၢ်ကဒီး အဝဲဒၣ် တဲဝဲဒၣ် ကျံကျံလီၤမၢ် ကျါကျါလဲၤလူၤနီၤ. အဃိန့ၣ်တဲဒၣ် ကျံကျံလီၤမၢ်လံ ကျါကျါလဲၤလူၤလၢၤတဂ့ၤ. နမ့ၢ်လဲၤလူၤန့ၣ် နကလီၤမၢ်ဃုာ်ဖဲန့ၣ်လီၤ. အဝဲတဲတၢ်ကတိၤဒိမံၤယလီၤ. အဒိလၢအပူၤကွံာ်န့ၣ် ကျံကျံလဲၤတၢ်ဒီးလီၤမၢ်လံ အဒိကၠီပၤအူကၠံတၢ်သူၣ်ထီၣ်ဒီးလီၤမၢ် အဝဲပှၤကမၤထီၣ်ဝဲဒၣ် တၢ်သူၣ်ထီၣ်တဖျၢၣ်လၢ ကံၢ်မဲအဖဲန့ၣ်န့ၣ် နထံၣ်အကံန့ၣ်လီၤမၢ်လီၤ. အဃိန့ၣ်တဲဒၣ် ကျံကျံလီၤမၢ် ကျါကျါလဲၤလူၤလၢၤတဂ့ၤနီၤ. အဃိန့ၣ် အဲၣ်ဒိးတဲယၤန့ၣ် တၢ်တူၢ်ဘၣ်ခီၣ်ဘၣ်ဒီးအဘျီအါလံဒီး အဃိန့ၣ်ဒီး မၤဂီၤလီၤတံၢ်လီၤဆဲး ဒီးပမ့ၢ်ဘၣ်ကွၢ်န့ၢ်ပှၤလိၣ်ဘၣ်ကျိၣ်စ့ ပှၤမၤတၢ်ဒုးဒီးကမၤလၢတၢ်မ့ၢ်တၢ်တီလီၤ. ဘၣ်ဆၣ်နာ်က့န့ၣ် ဟဲပၢၢ်ထီၣ်ကဒီးလၢ business ကစၢ်သ့ၣ်တဖၣ်န့ၣ် မ့ၢ်ဒီးပှၤလၢအဲၣ်ဒိးမၤဝဲဒၣ်တၢ်မနုၤတၢ်မနုၤသ့ၣ်တဖၣ်ဒီး လဲၤလၢ federal မ့ၢ်တၢ်မနုၤသ့ၣ်တဖၣ် မုၢ်မဆါတနံၤညါန့ၣ် ကျဲခံဘိလၢပှၤကလဲၤ federal တဘိ independent တဘိန့ၣ် ကဲထီၣ်တၢ်ကီတၢ်ခဲအဃိန့ၣ် တၢ်တခါန့ၣ် ပှၤဃုကျိၣ်ဃုစ့ ပှၤတရံးဝဲဒ်လဲၣ် လၢန့ၣ်ဖုကလီၤမၢ် လၢဖုကဆူၣ်ထီၣ်န့ၣ် ပှၤမၤကျဲမ့မ့ၢ်လီၤ. အဃိန့ၣ်ဒီးပနၢ်တပၢၢ်လၢၤဘၣ်. ယဲဒ်ယတထီဒါနီတမံၤဘၣ်. ယအဲၣ်ဒိးတဲပယၤအံၤတၢ်ထံၣ်ယၤန့ၣ်လီၤနီၤ. အဃိန့ၣ်ဒီးပကွၢ်လၢသရၣ်တဂၤ အဝဲတဲလီၤအတၢ်န့ၣ် တဲဒၣ်လၢ business မ့ၢ်ကသူၣ်ထီၣ်တၢ်မနုၤလီၤ. ပှၤအိၣ်လၢတၢ်ကပၤတဲဒၣ် ပှၤမၤတဟါဂၤလၢမါညံမီၢ် အဒ်တၢ်ကွဲးဟီဒီး အဃိန့ၣ် ပသရၣ်သမါလၢအကမၤ business တမ့ၢ် အပိာ်လိာ်ဘၣ်ခံဒီး အဝဲ ပဒိၣ်မါညံမီၢ်အိၣ်ဘျီဘျီ ပတသ့ၣ်ညါဘၣ်အဃိန့ၣ်ဒီး ပအဲၣ်ဒိးတဲယၤန့ၣ် အဃိန့ၣ် မၤလီၤတံၢ်လီၤဆဲးဖိတစဲးဖိ ပအဲၣ်ဒိးဃ့ကညးဘၣ်န့ၣ် မ့ၢ်တမၤန့ၣ်ဒုးကဲထီၣ်တၢ်ကီတၢ်ခဲ ဖးဒိၣ်ဖးမုၢ်လီၤ. အဃိန့ၣ် ပအဲၣ်ဒိးတဲယၤန့ၣ် ပသးလီကျိၣ်သးလီစ့ဒီး ပမ့ၢ်မၤဒီးပှၤသးပှၢ်တဲ နမၤလၢဂၤလဲၤဘၣ်ဒိဂ့ၤလၢနဂၤသုတမုာ်ဂီၤန့ၣ်တဂ့ၤမးနီၤ ပအဲၣ်ဒိးဃ့ကညး. နာ်က့ဒ်လဲၣ်ဒ်လဲၣ် ပှၤလၢ business ကစၢ်သ့ၣ်တဖၣ်န့ၣ် အဝဲန့ၣ် ဖံးတၢ်မၤတၢ်ဒီးအတီၤထီအဘျီအါလံဒီး အဝဲသ့ၣ်တဖၣ်န့ၣ် ပှၤကွၢ်ပှၤတိာ်ဘၣ်လီၤမးနီၤ. အဃိန့ၣ်ဒီး ပှၤလၢကမၤန့ၢ်ကျိၣ်မၤန့ၢ်စ့သ့ၣ်တဖၣ်န့ၣ်ဒီး ကွၢ်က့ၤမးနီၤ. တၢ်တခါလၢအဝဲပှၤထံၣ်အီၤတဆံတလိၤတဃီဘၣ်ဒီး သုဝဲသုမ့ၢ်သူအီၤဖုတၢ်တဒူၣ်န့ၣ်ဒီး အဝဲတၢ်ကဲထီၣ်တၢ်ကီတၢ်ခဲသ့မးနီၤ. အဃိန့ၣ် ပအဲၣ်ဒိးတဲဘၣ်န့ၣ်လီၤ. ပတထီဒါသုဘၣ်, ပတပာ်ဒံးပာ်ကမၣ်သုဘၣ်, နာ်က့မၤလၢအဂ့ၤကတၢၢ်လီၤ. ဘၣ်ဆၣ်ပအဲၣ်ဒိးတဲတခါလံ ပှၤလၢအမ့ၢ်ဆီၣ်ဘံၣ်ဆီၣ်ဘၢအဝဲဒၣ် ကစၢၢ်သီသံၣ်ပှီၤဂီၤနီၤ, ပှၤလၢအမ့ၢ်တပာ်လုၢ်ပာ်ပှ့ၤတၢ်သ့ၣ်တဖၣ်နာ်က့န့ၣ် အဝဲသ့ၣ်တဖၣ်ဒီး ပကွၢ်လၢသုကစၢ်ဒီးသုဘူၣ်တီၢ်လီၤ. ထါအိၣ်ဒံးတဖျၢၣ်တဲဒၣ် သီသံၣ်ခိၣ်လၢအလုၢ်ခဲ, ပှီၤဂီၤခိၣ်လၢအလုၢ်ခဲ, ပှၤမုၢ်လဲၤပှၤမုၢ်ကးကျဲ, ပှၤပှၢ်လဲၤပှၤပှၢ်ကးကျဲ, တၢ်တကးကျဲမ့ၢ်ပဒဲး, လဲၤဒၣ်နဲလီၤမၢ်ဒၣ်နဲ. အဃိန့ၣ်ဒီး တံၤဖိသကိးဖိမိၢ်ပၢ်သရၣ်သမါသ့ၣ်တဖၣ်နီၤ, ပှၤသူၣ်က့သးပှၢ်လၢညါကၠိတၢ်ပာ်လုၢ်ပာ်ပှ့ၤသ့ၣ်တဖၣ်န့ၣ် ပအဲၣ်ဒိးလၢသုကပာ်လုၢ်ပာ်ပှ့ၤလီၤ. ပဟဲလၢလီၢ်ခံကၠိဒီး ပသုတမ့ၢ်လၢ တၢ်ကွဲးလီၤလံန့ၣ်တခါ ပကမၤလံန့ၣ်တခါ တၢ်ကွဲးလီၤလံန့ၣ်တခါ ပကဟးဆီၣ်ဘံၣ်ဆီၣ်ဘၢ ဟးဃုအမျးထိးညါန့ၣ် ပသုတမၤန့ၣ်တဂ့ၤနီၤ. ဒီးပတဲတၢ်ဒိ ပှၤမ့ၢ်တဲတၢ်လၢသီသံၣ်ခဲဖ့န့ၣ် အီၤအိၣ်ခ့လံ, လၢခံန့ၣ် အဆၢထီၣ်ခဲအံၤန့ၣ် ပှၤဃုသ့ၣ်ညါစ့ၢ်ကီးလီၤ. လၢအပူၤကွံာ်ခံစဲး ပှၤမၤတၢ်သ့ၣ်ပှၤဝီၤပှၤကစၢၢ်ကလိသီသံၣ်ပှၤဂီၤ တၢ်သ့ၣ်တဖၣ်န့ၣ်န့ၣ် ပှၤလဲၤမၤန့ၢ်ကျိၣ်စ့လဲၣ်, ပှၤမ့ၢ်လၢခံန့ၣ် ပှၤကတဲဒီး က့ဂၤန့ၣ် မ့ၢ်ဒၣ်သီသံၣ်ခဲဖ့လီၤ. ပှၤမ့ၢ်မၤကန့ၣ် ကမျၢၢ်တသ့ၣ်ညါဒီး ခီပညီန့ၣ် မ့ၢ်ဒၣ်ပှၤတရံးကန့ၣ်သ့သ့ ပအဲၣ်ဒိးတဲဘၣ်ကန့ၣ် အဃိန့ၣ် ပတဘၣ်မၤနါစံၣ်နါစိၤကန့ၣ်တဂ့ၤ, ပအဲၣ်ဒိးတဲဘၣ်ပတံၤသကိး ပှၤကညီဖိခဲလၢာ်, ဒီးထံချၢကီၢ်ချၢန့ၣ် ပအဲၣ်ဒိးတဲယၤအံၤ မုၢ်မဆါတနံၤညါအံၤန့ၣ် တၢ်ဂ့ၢ်လိာ်ဘှီလိာ်ဝဲဒၣ်လၢ ကျဲခံဘိလၢပှၤကညီကမၤထံသဘျ့ကီၢ်သဘျ့အဂီၢ်ဒီး အဝဲဒၣ် အဝဲ federal အဂီၢ်န့ၣ် တၢ်ဂ့ၢ်လိာ်ဆိးက့ ဒီးထံချၢကီၢ်ချၢနာ်က့ တၢ်အိၣ်ခံပှၤခံပူၤ, ကီၢ်ပူၤန့ၣ် တၢ်အိၣ်ပှၤခံပှၤခံပူၤ, တဘျီတခီၣ်ပှၤနီၢ်မၤန့ၢ်ကျိၣ်မၤန့ၢ်စ့န့ၣ် အဲၣ်ဒိးသ့ၣ်ညါတၢ်လံအါ တၢ်လၢဒ်သိးထံချၢကီၢ်ချၢန့ၣ် တၢ်ဒိၣ်ကတၢၢ်တၢ်ဘူၣ်တၢ်ဘါခိၣ်နၢ် ပဖီၣ်လၢအခိၣ်သ့ၣ်တဒု မ့ၢ်န့ၢ်အမိၢ်ပှၢ်တဒုအဖိပာ်ကၠီလီၤန့ၣ် ပှၤတနီၤဒၣ်တၢ်ထံၣ်တၢ်ဆိကမိၣ်ယါန့ၣ်, ဒီးပအဲၣ်ဒိးတဲဟူတဲသါဘၣ်ယါအံၤ ပခိၣ်ပနၢ်လၢနီၢ်ခိနီၢ်သးတပၤ ပတၢ်အိၣ်ဖှိၣ်ဖိမ့ၢ်ဂ့ၤဒၣ်မ့ၢ်ဒၣ် ပထံဖိကီၢ်ဖိ, ပထံဖိကီၢ်ဖိန့ၣ်မ့ၢ်ဒၣ် တၢ်ဖိတၢ်လံၤ, တၢ်အိၣ်ဖှိၣ်အဖိအလံၤ မ့ၢ်တၢ်ဘူၣ်တၢ်ဘါအဖိအလံၤသ့ၣ်တဖၣ်န့ၣ်, အဃိန့ၣ်ဒီးတၢ်ဖံးတၢ်မၤတခါခါလၢသုကမၤန့ၣ် တဲဝဲမ့ၢ်ရှဲမ့ၢ်လဲတစဲးဖိ အဂ့ၢ်ကျိၤမ့ၢ်ဖျါမ့ၢ်ဆှံ မ့ၢ်တဆှံတလဲခဲကကဲထီၣ်တၢ်ကီတၢ်ခဲဘၣ်ဖုအဃိန့ၣ် ပအဲၣ်ဒိးတဲယါန့ၣ်, အဃိန့ၣ်ဒီး တဘျီတခီၣ်တၢ်ဟဲလီၤလၢတၢ်ဖီခိၣ်ဒီး တၢ်လဲၤဆူနုာ်လီၤဒီး ပနၢ်ဟူဘၣ်လၢ ပတံၤသကိးတနီၤအါတခါဒီး တကဲဒီးပှၤဂ့ၤတဟါ, ဟဲလၢခိၣ်နၢ်လၢမၤတၢ်လၢနီၢ်သးတကပၤကန့ၣ် အိၣ်က့ၤအဃိန့ၣ် ပအဲၣ်ဒိးတဲနၢ်ဟူနၢ်သါဘၣ်, တၢ်ကွၢ်မ့ၢ်ထံနီၤ မုၢ်မဆါတနံၤညါတၢ်အိၣ်ခံပၤခံကလုာ်လီၤ, ပှၤဃုအကွဲးလဲလဲဒီး, အဃိန့ၣ်ဒီး ယဲဒ်ယတနၢ်ပၢၢ်ဘၣ်, ဘၣ်ဆၣ်န့ၣ်ယအဲၣ်ဒိးတဲလၢ ကစၢၢ်သီသံၣ်ပှီၤ ဒုးမၤဂီၤတီတီလိၤလိၤနီၤ, မၤမၤဘၣ်ခဲအံၤဒ်သိးလၢ ပတၢ်ဒီးကဲထီၣ်လၢအတၢ်ဒီး ဒ်တမ့ၢ်လီၤဘၣ်, ကွၢ်လီၤနီၢ်ဘူၣ်ဘီကစၢၢ်န့ၣ်, လၢခံလီၤန့ၣ် ပှၤမၤထီၣ်လီၤ ပှၤယ့လီၤ, အဒိခဲအံၤန့ၣ် နမ့ၢ်ယ့လီၤ နမ့ၢ်ယ့လီၤ နမ့ၢ်မၤက့ၤလီၤ ဘၣ်ဆၣ်မုၢ်တနံၤန့ၣ် နဘၣ်လဲၤန့ၣ် နဘၣ်ပှ့ၤ နဘၣ်တုၤလၢာ်လီၤတၢ်, အဃိန့ၣ် ပအဲၣ်ဒိးတဲဒၣ် ခီၣ်ထံးခီၣ်ဘိလၢပှၤရဲၣ်ကျဲၤတၢ်တခါန့ၣ် အရဲၣ်ကျဲၤတၢ်လၢတၢ်လိၣ်ဘၣ်နီၢ်နီၢ်န့ၣ် မ့ၢ်တၢ်မုာ်တၢ်နီၢ်ဒီး ဘၣ်ဆၣ်သနာ်က့န့ၣ် တၢ်ဘၢၣ်စၢၤတၢ်တမံၤတတီသ့ၣ်တဖၣ်ဟဲဖျါထီၣ်အဃိန့ၣ်ဒီး အဝဲကဲထီၣ်ဝဲကဲလီၤ ပအဲၣ်ဒိးတဲယါန့ၣ် ပှၤလၢသုမၤစၢၤတၢ်တ့ၢ်လံသ့ၣ်တဖၣ်န့ၣ် အဂ့ၤလီၤ, သုမၤစၢၤဂ့ၤလီၤ မၤစၢၤအီၤလိၤလိၤ, ခီပညီတၢ်တခါအံၤန့ၣ် ပထံၣ်ဘၣ်ဒိလၢညါ ယတဲသရၣ်တဂၤန့ၣ် ဟဲလၢဖံလီၤန့ၣ် အဝဲဆါအီၣ်ဒၣ်ဖုသးပှၢ်မံၤ တဲဝဲဒၣ်ကမၤထီၣ်ကၠိဖျၢၣ်န့ၣ် ကမၤထီၣ်ကၠိဖျၢၣ်န့ၣ် ပဘၣ်တိစၢၤမၤစၢၤ ကၠိအီၤန့ၣ် ပဘၣ်က့ၤခီဖျိဒီးလၢဝ့ၢ်တကူၣ်, နက့ၤဝ့ၢ်တကူၣ်လီၤ နလဲၤထီၣ်ဆူကစၢၢ်ခိၣ် နကလဲၤမၤထီၣ်ကၠိ, အဃိန့ၣ် အဒၢကၢသး, တဘျီဃီန့ၣ် ပှၤတနီၤန့ၣ် ထံၣ်ဝဲလၢကျဲန့ၣ်အတလိၤဘၣ်, ကျဲန့ၣ်တလိၤအဃိန့ၣ် ကဲထီၣ်တၢ်အ့ၣ်လိာ်ဘှီလိာ်, အဃိန့ၣ်တနံၤညါန့ၣ် ယအဲၣ်ဒိးပာ်ဖျါထီၣ်ယတၢ်ထံၣ်တၢ်ဆိကမိၣ်လၢ အဝဲဒၣ်ကစၢၢ်သီသံၣ် ဒီးပှၤကစၢၢ်ကလိန့ၣ် မ့ၢ်ဒၣ်ပှၤကရံၣ်နံၣ်ကီၢ်ဒီး အဝဲဒၣ် ကီၢ်သူလ့ၤလီၤ. အဃိန့ၣ်ဒီး ပှၤခံပၤန့ၣ် ထံဖိကီၢ်ဖိအိၣ်လၢအပူၤခဲလၢာ်ခဲဆ့အဃိန့ၣ်ဒီး သုဖံးတၢ်မၤတၢ်, မုၢ်မဆါတနံၤညါပပှၤကလုာ်န့ၣ် လၢညါန့ၣ် လီၤမၢ်လၢပခိၣ်ပနၢ်လီၤမၢ်န့ၣ် လီၤမၢ်လၢသံၣ်အဃိနီၤ, ခဲအံၤန့ၣ် တၢ်ကမၤပှၤလၢစ့အဃိလီၤ. ပကလီၤမၢ်ပကလုာ်ပြံပြါသးန့ၣ် လၢစ့အဃိလီၤ. မုၢ်ယဲၢ်ဖဲတၢ်လီၤမၢ်န့ၣ် လၢစ့အဃိလီၤ. အဃိန့ၣ်ခဲအံၤန့ၣ် ပှၤတနီၤန့ၣ် ပှၤကူၣ်ဘၣ်ကူၣ်သ့တနီၤန့ၣ် အဝဲမ့ၢ်မၤမၤတၢ်ဘျီ တၢ်ဘၣ်ဒိဂ့ၤပှၤသးပှၢ်တဖၣ်န့ၣ်ဟီဒီး အဃိန့ၣ် ပအဲၣ်ဒိးဃ့ကညး ပကမၤတၢ်ခါခါဒီး ပှၤတဲကးဒံးဂီၢ်မး ပှၤသူၣ်က့သးပှၢ်ဒံး သီသံၣ်ခိၣ်လၢအလုၢ်ခဲ ပှၤဂီၤခိၣ်လၢအလုၢ်ခဲ ပှၤမှံလဲၤပှၤမှံကးကျဲ ပှၤပှၢ်လဲၤပှၤပှၢ်ကးကျဲ တၢ်တကးကျဲမ့ၢ်ပဒဲး လဲၤနၤနဲလီၤမၢ်တၢ်နဲ အဝဲန့ၣ်ထါန့ၣ်ဒုးပလီၢ်ဝဲအဃိန့ၣ် ပအဲၣ်ဒိးတဲဘၣ်သုကန့ၣ်လီၤ. ပတထီဒါသုဘၣ်. တၢ်ဘျုး.